ယၤယမံၤ စီၤယိၤၡူ, လီၤလးသုးခိၣ်ဒိၣ်ဂီၤဂ့ၤ, မူဒါတကတီၢ်ဂီၤန့ၣ် သုးခိၣ်ဖိနၤဟ့ၣ်လီၤယၤလၢ သုးက့ 5 ဒံယၤကိာ်, ယဲ ယမ့ၢ်ပှၤသုးက့ 3 ချၢၣ်လွံၢ်ဆူကီၢ်ရ့ၣ် မူကီၢ်ဆၣ် အထံဖိကီၢ်ဖိတဂၤ, ဖဲ 1945 ဒၣ်သ့ၣ်တဖၣ် ခဲနုာ်လီၤအိၣ်လၢပသဝီမၤလၤဒီး ယသဝီန့ၣ်မၤလၤဒီး ဖဲန့ၣ်အခါန့ၣ် ဒုၣ်ဒါဟဲလီၤအိၣ်ဖဲတၢ်ကိၢ်ဆၢကတီၢ်ဖဲ လါ စးဖဲလါအ့ဖြ့ၣ်ဖဲန့ၣ်န့ၣ် ပကဘၣ်တ့န့ၢ်အလီၢ်အကျဲ တုၤဖဲန့ၣ်အဆၢကတီၢ်ဘျီန့ၣ်န့ၣ် ပဝဲဖဲန့ၣ်အခါန့ၣ် ပကအိၣ်ဒံး 12 နံၣ်ဒ်န့ၣ်လီၤ. ပဘၣ်မၤန့ၢ်အတၢ် ဃုာ်ဒီးပမိၢ်ပပၢ် ထံဖိကီၢ်ဖိမုၢ်ဂၤဖါတံၢ်ခဲလၢာ်ခဲဆ့ ဖဲလၢ 75 အဆၢကတီၢ်ဖဲန့ၣ် တုၤဃီၤလၢလါနိၣ်ဝ့ဘၢၣ် ဖဲပှၤမၤဘုအဆၢကတီၢ်ဘျီန့ၣ် ပခိၣ်ပနၢ်လၢအမ့ၢ် ပသုးရ့ၣ်ဃီၣ်ခိၣ်နၢ်မိၢ်ဘၣ်ဒါသ့ၣ်တဖၣ် တဲခီဖျိလၢသုအိၣ်ဖဲတသ့လၢၤဘၣ်. အဃိန့ၣ်ခဲအံၤန့ၣ် ဒုၣ်ဒါဒုးတမၤဃံးမၤဃီဘၣ်လီၤ. အဃိန့ၣ် သုကဘၣ်ဃ့ၢ်ထီၣ်လီၤ. လၢတၢ်န့ၣ်အဃိ ပကတဲာ်ကတီၤပသး ဒီးတနၤဃီလၢတၢ်ကလုၢ်လီၤလၢပဘၣ်ဟးထီၣ်လီၤဒီး တချုးလၢတၢ်ကလုၢ်လီၤန့ၣ် ပကတဲာ်ကတီၤသး ဖဲလၢတၢ်ကလုၢ်လီၤတဘျီဃီန့ၣ် ပဟးထီၣ်ကွံာ်သဝီဒီတဖျၢၣ်လီၤ. ဒီတဖျၢၣ်ပှၤထီၣ်ခဲလၢာ်ခဲဆ့ ပဟးထီၣ်ဖဲမၤလၤဒီသဝီ ပဟဲက့ၤစံၣ်ထီၣ်အိၣ်ဖဲလၢ ဖီဘီခိၣ် ဖဲန့ၣ်အဆၢကတီၢ် ဝံၤဘျီန့ၣ် ပပှၤကလုာ်လၢပခိၣ်ပနၢ်မ့ၢ်ဂ့ၤ ပပဒိၣ်ပပှၢ်လၢအတီခိၣ်ရိၣ်မဲပှၤသ့ၣ်တဖၣ် ဖဲလၢပဘၣ်ဃ့ၢ်မှံဟးဖျိးအဆၢကတီၢ်န့ၣ်န့ၣ် ဘၣ်လၢဘုသးခါလီၤ. ဘၣ်ဆၣ်သနာ်က့န့ၣ် တၢ်အီၣ်တၢ်အီလၢပကဘၣ်ဝံအီၣ်စၢၤအီၣ်အါအါဂီၢ်ဂီၢ်လၢကလၢဒူၣ်ဖိထၢဖိန့ၣ် ပဝံတန့ၢ်ဘၣ်. မ့ၢ်ဒ်န့ၣ်အသိး ပခိၣ်ပနၢ်လၢအမ့ၢ်ပသုးရ့ၣ်ဃီၣ်ခိၣ်နၢ်မိၢ်ဘၣ်ဒါဖဲမူကီၢ်ဆၣ်ခိၣ်နၢ်သ့ၣ်တဖၣ် ဂုာ်လိာ်ဂဲၤလိာ် ကျဲးစၢးတၢ်လၢပဂီၢ် ဖဲလၢဘုသးခါဆၢကတီၢ်န့ၣ် ဘုလၢခုၣ်လၢအအိၣ်ယံၤဒီး ဒူသဝီသ့ၣ်တဖၣ်န့ၣ် ပျဲဝဲဒၣ်ပှၤသုးဖိ ဟဲမၤစၢၤပှၤ ဒီးဆှၢပှၤတတီၤဘၣ်တတီၤ ဖဲ 76 အဆၢကတီၢ်လီၤန့ၣ် ပဝဲဒၣ်ဟံၣ်ဖိဃီဖိဒူၣ်ဖိထၢဖဲစံၣ်အီၤဖဲ သုးက့ 2 ဟီၣ်ကဝီၤ လၢစံးဒီခိၣ် ဖဲန့ၣ်ဖံးအီၣ်မၤအီၣ်ဖဲန့ၣ် ပအိၣ်ဖဲန့ၣ် မ့မ့ၢ်လၢ ပသဝီဖိပမုၢ်ဂၤဖါတံၢ်ဖဲန့ၣ်အဆၢကတီၢ်ဒီး ပလီၤမုၢ်လီၤဖးလံ စံၣ်ထီၣ်ဟဲထီၣ်စံၣ်အိၣ်လၢ ကိးဝဲဒၣ်လၢထီဖါကူကစၢၢ်ခီၣ်ထံးတနီၤ ဒီးပလီၤမုၢ်လီၤဖးဒီးပတထံၣ်လိာ်သးလၢၤဘၣ်. ပလဲၤကပူၤကပူၤလီၤ ပဝဲပက့ၤအိၣ်လၢသုးက့ 2 ဖဲလၢ အဆၢကတီၢ်ခဲခါဖဲန့ၣ်န့ၣ် ပကွၢ်က့ၤတၢ်ဟူးတၢ်ဂဲၤန့ၣ် ဒုၣ်ဒါန့ၣ်ဟူးဂဲၤထီဘိလီၤ. ဒီးဖဲတချုးလၢပစံၣ်ထီၣ်အဆၢကတီၢ်န့ၣ်န့ၣ် လၢပသဝီန့ၣ် တၢ်ဒုးကဲထီၣ်ဒၣ်သၢဘျီ ဖဲန့ၣ်န့ၣ် ယဖံသးပှၢ်တဂၤအမဲာ်တထံၣ်တၢ်ဘၣ်. ဖဲန့ၣ်အခါန့ၣ် ဖဲတၢ်ဒုးကဲထီၣ်ဆၢကတီၢ်န့ၣ်န့ၣ် ဒုၣ်ဒါခးဘၣ်အီၤဒီး အခီၣ်ဒ့ကၤဖဲန့ၣ် ဝံၤလီၤန့ၣ် ပဆှၢလီၤဆူ တီပူၤ ဒီးသံထဲဖဲန့ၣ်လီၤ. ဒီးဒ်န့ၣ် ပဟဲဃ့ၢ်ထီၣ်အိၣ်လၢစံးဒီခိၣ်ဖဲန့ၣ်န့ၣ် ဘျီဒီး ပအိၣ်ဖဲန့ၣ် ဘၣ်န့ၣ် ဖဲလၢသုးက့ 2 ဟီၣ်ကဝီၤစ့ၢ်ကီး ဒုၣ်ဒါတၢ်ဟူးတၢ်ဂဲၤအိၣ် ဘၣ်န့ၣ်န့ၣ် ခီဖျိလၢပခိၣ်ပနၢ် ပသုးမုၢ်သံၣ်ဘိသ့ၣ်တဖၣ် ဟံးစၢၤပှၤ ဟံးန့ၢ်ပှၤတၢ်ဘံၣ်တၢ်ဘၢ တနံၤဂီၢ်တနံၤဂီၢ်လၢပဘၣ်ဟံးအီၣ်မၤအီၣ်န့ၣ် မ့ၢ်တၢ်လီၤပျံၤလီၤဖုးသနာ်က့န့ၣ် ခီဖျိလၢအတၢ်ဟူးတၢ်ဂဲၤ အဖီခိၣ် ပဝဲထံဖိကီၢ်ဖိသ့ၣ်တဖၣ် ပမၤအီၣ်တၢ် ပလဲၤတၢ် ဘၣ်ဘျီးဘၣ်ဒါ ကစီဒီ ပအီၣ်မ့ၢ်တလၢတလီၢ်သနာ်က့န့ၣ် ပအိၣ်မူဒီး ပကွၢ်ကူကွၢ်ကဲပသ့ ဒီးဘျီန့ၣ်ဖဲ 77 တဘျီန့ၣ် ပဟဲဃ့ၢ်ထီၣ်အိၣ်လၢ သုးက့ 7 ဖဲန့ၣ်အခါန့ၣ် တၢ်လီၢ်ဝဲအံၤန့ၣ် မ့ၢ်ဒၣ်သုးက့ 7 ဟီၣ်ကဝီၤ, သုးက့ 5 တအိၣ်ဒံးဘၣ်. သုးက့ 7 သုးရ့ၣ် 20 ဟီၣ်ကဝီၤလၢအမ့ၢ်ဒၣ်လူၢ်သီကီၢ်ဆၣ် ခ့ဘိကရူၢ်, ပဟဲဃ့ၢ်ထီၣ်အိၣ်လၢတယူၢ်ဖျီဖဲန့ၣ်, 77 ဖဲန့ၣ်ပအိၣ်ဖဲန့ၣ်, 78 န့ၣ်ပအိၣ်ဖဲန့ၣ် ဖံးအီၣ်မၤအီၣ်ဖဲန့ၣ်, ဘျီန့ၣ် ဖဲန့ၣ်အဆၢကတီၢ်န့ၣ် ပဝဲဂၢၢ်ကီၢ်သုးရ့ၣ် 1 န့ၣ်တအိၣ်ဒံးဘၣ်. ဘၣ်န့ၣ်ဂၢၢ်ကီၢ်ဒုးတၢ်ဒုးအိၣ်ထီၣ်လံ ဖဲလၢ 75 န့ၣ်န့ၣ် ဂၢၢ်ကီၢ်န့ၣ်လၢသုးက့ 7 ဟီၣ်ကဝီၤန့ၣ် လူၢ်သီကီၢ်ဆၣ်န့ၣ် ဖုဘိမၠါန့ၣ် ဒုးအိၣ်ထီၣ်ဝဲလံ. သုးခိၣ်ကျၢၢ်ဘိမၠါန့ၣ် ဒုးအဂၢၢ်ကီၢ် ခီဖျိလၢသုးမုၢ်သံၣ်ဘိဂံၢ်ဘါတဝီန့ၣ် ဒုးအိၣ်ထီၣ်ဝဲဒၣ်ဂၢၢ်ကီၢ်တဒူၣ်, ဂၢၢ်ကီၢ်ဖဲန့ၣ်အခါန့ၣ် အိၣ်ဒၣ်ဒ်သဝီဖိအကတီၢ် တၢ်ကူတၢ်ကၤန့ၣ် ပှၤဟ့ၣ်လီၤအီၤ, တၢ်စုကဝဲၤခဲလၢာ်ခဲဆ့တဟ့ၣ်လီၤအီၤလီၤ. ဖဲလၢဒုၣ်ဒါနုာ်လီၤဟူးဂဲၤဖဲ ခ့ပူၤမ့ၢ်ဂ့ၤ, လၢကပျီကရူၢ်မ့ၢ်ဂ့ၤ, နၣ်ရံၣ်ထၣ်ကရူၢ်မ့ၢ်ဂ့ၤ, ဖဲန့ၣ်အခါန့ၣ် ဒုၣ်ဒါန့ၣ်အိၣ်ဖဲ ဟဲထီၣ်နုာ်လီၤအိၣ်ဖးဂီၤ, ဒီးပျီပူၤ ဖီဒ့ခိၣ်, ဒီးဖဲန့ၣ်အဆၢကတီၢ်န့ၣ်န့ၣ် ဂၢၢ်ကီၢ်သ့ၣ်တဖၣ်န့ၣ် မၤသကိးတၢ်ဒီး သုးမုၢ်ဒိၣ်လၢအမ့ၢ်တၢ်ဒုးဝါသုးကျိၤ ဖဲန့ၣ်ဆၢကတီၢ်န့ၣ် ဖုဘှဲရ့ၣ်ခိၣ်လာ်သုးကျိၤခိၣ် မၤသကိးတၢ်ဖဲန့ၣ် ဒီးပကွၢ်က့ၤလၢတၢ်အိၣ်သးတကတီၢ်ဘၣ်တကတီၢ် တၢ်န့ၣ်အိၣ်ဒၣ်ဂၢၢ်ကျၢၤခိၣ် ကီၢ်ဆၣ်တဘ့ၣ် ပာ်ဂၢၢ်ကီၢ်ခိၣ်တၢ ဂၢၢ်ကီၢ်ခိၣ်ခံ ကရူၢ်တဘ့ၣ်စ့ၢ်ကီး ဒ်န့ၣ်အသိးလီၤ ဂၢၢ်ခိၣ်တၢ ဂၢၢ်ခိၣ်ခံ ဖဲန့ၣ်အခါန့ၣ် ဖဲ 78 ဘျီန့ၣ် ပနုာ်လီၤ ဖီၣ်တၢ်စုကဝဲၤဖဲန့ၣ် နုာ်ဖဲန့ၣ်ဂၤ နုာ်လီၤဖီၣ်တၢ်စုကဝဲၤ ဒီး ဖဲ 1880 လါမး 4 သီတဘျီန့ၣ် တချုးလၢ တၢ်ဒုး တၢ်ကရၢကရိဒုးအိၣ်ထီၣ်ဒ်ပဂၢၢ်ကီၢ်သူလ့ၤတၢ တၢ်ကရၢကရိဘၣ်န့ၣ် ဖုဘိမြန့ၣ် ရဲၣ်ကျဲၤဝဲ ဂၢၢ်ကီၢ်အံၤန့ၣ် တၢ်ကဒုးအိၣ်ဒီးသူရ့ၣ်လီၤ သူရ့ၣ်တဘ့ၣ်လီၤ. အဃိန့ၣ် ဖဲန့ၣ်အခါန့ၣ် ဆှၢန့ၢ်ပှၤလၢအမ့ၢ်ဒၣ် ပသုးခိၣ်ညၣ်လူၢ် သုးခိၣ်စိ ဖဲန့ၣ်အခါန့ၣ် သုးစကီၤလီၤ ဟဲထီၣ်ဆၢကတီၢ်န့ၣ် အဃိန့ၣ် သုးခိၣ်စိညၣ်လူၢ်န့ၣ်န့ၣ် ပလီန့ၣ် တၢ်မၤပှဲၤန့ၣ်အလီၢ်လီၤန့ၣ် ကဘၣ်ဖီၣ်ဒၣ် ဂၢၢ်ကီၢ်သူလ့ၤတၢ ဝဲၤဒၢးခိၣ် ဖဲန့ၣ်အခါန့ၣ် ပကိးလၢဝဲၤဒၢးခိၣ် ဖဲလၢ 1880 လါမး 4 သီန့ၣ် တၢ်ဒုးအိၣ်ထီၣ်ဒၣ်ဂၢၢ်ကီၢ်သူလ့ၤတၢ တၢ်ကရၢကရိ သုးရ့ၣ်သုးဒ့သုးဆှ့သုးယဲၢ်က့ၤဂီၤ ဝံၤလီၤန့ၣ် ဖဲန့ၣ်အဆၢကတီၢ်န့ၣ် ဒုၣ်ဒါန့ၣ် တၢ်ဟူးတၢ်ဂဲၤ တဒ်သိးလၢ ခဲအံၤဘၣ် တဒ်သိးလၢ အယၤလီၤ. ဖဲန့ၣ်အခါန့ၣ် အဝဲန့ၣ်အိၣ်တၢ်လီၢ်စှၤလီၤ အိၣ်ဝဲဒၣ်စ့ဒ့ ဒီး ဖီဒ့ခိၣ်သ့ၣ်တဖၣ် ဟူးဂဲၤဝဲဒၣ်လၢသုးကျိၤအတိုင်းအတာလီၤ. ဘျီန့ၣ် ဖဲအဆၢကတီၢ်တၢ်ဒုးအိၣ်ထီၣ်ဖဲဂၢၢ်ကီၢ်သူလ့ၤတၢ တၢ်ဒုးအိၣ်ထီၣ် တၢ်ကရၢကရိလီၤတံၢ်လီၤဆဲးဝံၤဘျီန့ၣ် ဖဲလၢ 1980 ဖဲန့ၣ်န့ၣ် ပထီၣ်တၢ်ဂံၢ်ထံးတၢ်မၤလိ ထီၣ်ဂံၢ်ထံးတၢ်မၤလိန့ၣ် ထီၣ်တလါ ပထီၣ်ပှၤ 70 ဘျဲၣ် လီၢ်ခံတဘျီန့ၣ် ပှၤ 100 ဘျဲၣ် ဘျီန့ၣ် ပထီၣ်တၢ်မၤလိခံဝီ မ့မ့ၢ်လၢပှၤဂုၤဂၤန့ၣ် ပှၤဒုးထီၣ်တၢ်မၤလိန့ၣ် ထီၣ်တလါတလါ အဝဲ ယၤ ဘိၣ်စီၤဟၣ်န့ၣ် ပထီၣ်တၢ်မၤလိခံဝီ ဂံၢ်ခီၣ်ထံးတၢ်မၤလိပထီၣ်ခံလါ ဖဲန့ၣ်အဆၢကတီၢ်န့ၣ်န့ၣ် ခီဖျိလၢတၢ်ဟူးတၢ်ဂဲၤတၢ်သူၣ်ဆူၣ်သးဆူၣ်အဖီခိၣ်န့ၣ်န့ၣ် ပပှၤလၢတၢ်ဃုထၢထီၣ်လၢ သုးဒ့သုးဆှ့သုးယဲၢ်သ့ၣ်တဖၣ်န့ၣ် ပခိၣ်ပနၢ်သ့ၣ်တဖၣ် မ့ၢ်ဒၣ်ပှၤလၢ ကမ့ၢ်ပှၤ 45 နံၣ်လၢ ဆူအဖီလာ်ဘၣ်လီၤ ဖီခိၣ်ဒုတအိၣ်ဒံးဘၣ် 45 နံၣ် 50 ဖဲန့ၣ်န့ၣ် ပှၤသ့ၣ်တဖၣ်န့ၣ် ထီၣ်ဝဲဒၣ်ဂံၢ်ခီၣ်ထံးတၢ်မၤလိကိးဂၤဒဲးလီၤ. သူၣ်ပှၢ်သးပှၢ် ဖိဒံဖိသၣ် လၢကဘၣ်တီခိၣ်ရိၣ်မဲ ဖဲလၢပထီၣ်တၢ်မၤလိဆၢကတီၢ်န့ၣ် အခိၣ်ပနၢ်လၢတၢ်ယုၢ်တ့ၢ်န့ၢ်အီၤမံၤလၢအပူၤကွံာ် ဂၢၢ်ကီၢ်ခိၣ် ဂၢၢ်ခိၣ်သ့ၣ်တဖၣ်န့ၣ် တၢ်ဟ့ၣ်ထီၣ်ပှၤမူဒါ မ့မ့ၢ်လၢကရူၢ်အပတီၢ်န့ၣ် တၢ်ဟ့ၣ်ထီၣ်မူဒါလၢအမ့ၢ်သုးဒ့ခိၣ် ဂၢၢ်ကီၢ်ခိၣ်တၢန့ၣ် သုးဒ့ခိၣ် ဂၢၢ်ကီၢ်ခိၣ်ခံအီၤန့ၣ် သုးဒ့ခိၣ်ခံ ဘျီန့ၣ်ပှၤဟ့ၣ်ဝဲဒၣ်တၢ်မၤလိ ဘၣ်ပခိၣ်ပနၢ်သ့ၣ်တဖၣ်တနီၤသးန့ၣ် တမ့ၢ်လၢပှၤလၢအသ့ကွဲးသ့ကွဲးသ့ဖးဘၣ် မ့ၢ်လၢမၤလိလၢတၢ်လဲၤခီဖျိပူၤလီၤ. ဒီးဖဲန့ၣ်အဆၢကတီၢ်န့ၣ်န့ၣ် ပကွၢ်က့ၤလၢတၢ်အိၣ်သးန့ၣ်န့ၣ် ပခိၣ်ပနၢ်သ့ၣ်တဖၣ် သူၣ်ဆူၣ်သးဂဲၤဖီခိၣ် ဒ်သိး တၢ်သ့အိၣ်ဒီးလၢဂုာ်ကျဲးစၢးမၤဝဲ တီခိၣ်ရိၣ်မဲဝဲဒၣ် သုးရ့ၣ်သုးဒ့သ့ၣ်တဖၣ် ဒ်တၢ်လၢ်အိၣ်ဒီး လၢတၢ်လဲၤခီဖျိအပူၤ တၢ်ကူၣ်ဘၣ်ကူၣ်သ့ဒၣ်လဲာ်န့ၣ်န့ၣ် မၤလိဒၣ်လၢတၢ်လဲၤခီဖျိပူၤ တီခိၣ်ရိၣ်မဲပှၤဖဲန့ၣ်အဆၢကတီၢ်န့ၣ်န့ၣ် ပဂၢၢ်ကီၢ်သုးရ့ၣ်တၢခိၣ်န့ၣ်မ့ၢ်ဒၣ် ဒဲး စီၤသ့မၠးပၢ် ပဂၢၢ်ကီၢ်သုးရ့ၣ်တၢခိၣ်ခံအီၤန့ၣ် မ့ၢ်ဒၣ်ပသုးခိၣ်ဒိၣ် စူကံကီ လၢဆၢကတီၢ်ခဲခါခဲအဝဲဖီၣ်က့ၤဝဲဒၣ်ပ ကီၢ်ရ့ၣ် စံၣ်ညီၣ်ကွီၢ်ခိၣ် ဖဲန့ၣ်အခါန့ၣ် အဝဲတီခိၣ်ရိၣ်မဲဝဲလၢသုးရ့ၣ်အပူၤ ဖဲဆၢကတီၢ်ဖဲန့ၣ်န့ၣ် အဝဲန့ၣ်ဟးလၢသုးကျိၤထီဘိလီၤ. တၢ်ဒုးသုးကျိၤန့ၣ် ပဟးလၢတၢ်ဒုးသုးကျိၤထီဘိလီၤ. တၢ်ဒုးတၢ်ယၤမ့ၢ်ကဲထီၣ်ဒ်လဲၣ်ဒ်လဲၣ်န့ၣ် ပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်အီၣ်တၢ်အီန့ၣ် တမ့ၢ်တၢ်လၢအလီၤဘၣ်ယိၣ်တဒိၣ်ဘၣ်. ပမ့ၢ်တဲတၢ်ကတိၤလၢ ဖဲဆၢကတီၢ်တၢ်အီၣ်တၢ်အီန့ၣ် ပထံဖိမ့ၢ်ဘၣ်ဃ့ၢ်မှံဟးဖျိးဒၣ်လဲာ်န့ၣ် ပသုးမုၢ်သံၣ်ဘိသ့ၣ်တဖၣ်န့ၣ် ပထံဖိဆီၣ်ထွဲပှၤ ဖဲတၢ်သ့အိၣ်ဒီးန့ၣ် ပတဘၣ်ကဝံၢ်ခီၣ်စၢၣ်ယီၤစ့ၢ်ဘၣ်. ဖဲလၢ 78, 79 တုၤလၢ 80 ဖဲန့ၣ်ဘျီန့ၣ် 80 ဘျီတၢ်ဒုးအိၣ်ဒီး ကီၢ်သူလ့ၤတၢ်န့ၣ်လံ. ဖဲန့ၣ်အခါန့ၣ် ပလဲၤထီၣ် 82 န့ၣ် ပထီၣ်ကဒီးတၢ်မၤလိဖဲမၤနၢၤပျီ ဘုၣ်လီၤသ့ၣ်ဒၣ်လၢအမ့ၢ်ဒၣ် မတတတၢ်ပီၣ်စူၣ်ဘိလီၤသ့ၣ်ဒၣ် NDF ကလုာ်ဒူၣ်ခဲလၢာ်ပထီၣ်တၢ်မၤလိ ပပှၤတဂ့ၤခဲလၢာ်ခဲဆ့န့ၣ် ပထီၣ်တၢ်မၤလိန့ၣ် ပှၤ 120 အပိာ်မုၣ်န့ၣ် 20 ပိာ်ခွါန့ၣ် 100 ပထီၣ်ဘိၣ်သ့ၣ်ဒၣ်န့ၣ် တံာ်တာ် 6 လါ ဖဲလၢထီၣ်ဘိၣ်သ့ၣ်ဒၣ်ဆၢကတီၢ်န့ၣ် လၢပလီၢ်ခံလၢပသုးရ့ၣ်အပူၤန့ၣ် ဟီၣ်ကဝီၤန့ၣ် တၢ်ဒုးသုးကျိၤဟီၣ်ကဝီၤန့ၣ် တၢ်ဒုးတၢ်ယၤအိၣ်ခဲအံၤခဲအံၤလီၤ. ဖဲပတီၢ်ပူၤသ့ၣ်တဖၣ်အဆၢကတီၢ်န့ၣ်န့ၣ် တၢ်ဒုးတၢ်ယၤအဆၢကတီၢ်, ဖဲန့ၣ်အခါန့ၣ် ပှၤလဲၤထီၣ်ဒၣ် လီၤဆီလၢတကီတၢ်ဒုး, တကီန့ၣ်ပှၤလဲၤထီၣ်, ဘၣ်န့ၣ် ဖဲန့ၣ်အခါန့ၣ် ပှၤဃ့ပဝဲဘိၣ်သ့ၣ်ဒၣ် လၢပကဘၣ်လီၤလဲၤတွ့ၣ်, ပှၤမၤလိလဲၤတွ့ၣ်, အန့ၣ်ပှၤဃ့ပဝဲပလဲၤထီၣ်, ပလဲၤလီၤလူၤစ့ၢ်ကီး, ပလဲၤလီၤလူၤတၢ်မၤစၢၤ, ဒီးပလဲၤဆၢကတီၢ်ဖဲန့ၣ်န့ၣ် တၢ်ဒုးကဲထီၣ်, တၢ်ဒုးကဲထီၣ်န့ၣ် ပသကိးလၢဘိၣ်သ့ၣ်ဒၣ်အကျါန့ၣ် ဘၣ်ဒိသံတၢ်တဂၤ, ဒီးဘၣ်ဒိနးနးန့ၣ်အိၣ်တဂၤ, ဘၣ်ဆၣ်န့ၣ် အသံတ့ၢ်တသံတ့ၢ်တဂၤ, ကိးဝဲဒၣ် သရၣ်ဆူမဲာ်ဟဲ, ဆူမဲာ်ဟဲန့ၣ်အိၣ်လၢသုးရ့ၣ်မံၤဘၣ်, အဝဲတသံတ့ၢ်ဖဲန့ၣ်, ဒီးပဟဲက့ၤထီၣ်တၢ်မၤလိ, ဘၣ်န့ၣ် ပဟဲက့ၤ တၢ်ဒုးတံာ်တာ်ဒၣ်သၢသီ ပဟဲက့ၤကဒါက့ၤ, ပပျဲကဒါက့ၤကဒါက့ၤ, ဒုၣ်ဒါဂုာ်ခံပဟဲက့ၤကဒါက့ၤ, ဟဲက့ၤလီၤန့ၣ် ပဟဲက့ၤကဒါဆူကျီၢ်ကတံၢ်ဘျီ ဒုးတုၤဖဲသဝီ, ဒိးကျဲက့ၤဆူမၤနၢၤဘျီ, ဘၣ်န့ၣ် ပစးထီၣ်ထီၣ်ကဒီးတၢ်မၤလိလီၤ. ဖဲလၢဘိၣ်သ့ၣ်ဒါ ဘိၣ်လီသ့ၣ်ဒါအဆၢကတီၢ်ဖဲန့ၣ်န့ၣ် ပသရၣ်ကၠိခိၣ်န့ၣ်မ့ၢ်ဝဲဒၣ် သုးခိၣ်ကခ့ၣ် ပဝဲဒၣ် ဗိုလ်မှူးအ့စီတၢ်, မ့မ့ၢ်လၢကၠိခိၣ်ခံတခီန့ၣ်မ့ၢ်ဒၣ် ပသုးခိၣ်စူ ယီၤမုၣ် လၢအပူၤကွံာ်က့ၤလီၤပဒိၣ်အီၤဆၣ် သုးစူယီၤမုၣ်, ဒီးပတၢ်သိၣ်လိ သရၣ်သ့ၣ်တဖၣ် မ့ၢ်ဒၣ် သရၣ်အူယ့ၣ် ဖဲန့ၣ်အခါန့ၣ် အဝဲသိၣ်လိပှၤ ခဲအံၤအဝဲဒၣ်ကဲထီၣ်ဝဲဒၣ်သုးဒူစိ တၢ်သိၣ်လိမူဒါခိၣ် အီၤဒုးလၢမုၢ်တပၤဒီးဆၢကတီၢ် တကဲတကီၢ်အိၣ်ဘှံးဃ့အိၣ်ဘှံး ဘၣ်န့ၣ်မၤစၢၤတၢ်ဒံးခဲအံၤ, အဃိန့ၣ် ပထီၣ်တၢ်မၤလိဖဲန့ၣ်အဆၢကတီၢ် ထီၣ်တၢ်မၤလိဝံၤလီၤန့ၣ် ပဟဲက့ၤထီၣ်ကဒါ တုၤလၢတၢ်မၤလိပျၢ်န့ၣ် ပှၤပျဲက့ၤဘၣ်ဆူတဂၤလၢပသုးရ့ၣ်ဒၣ်ဝဲလီၤ. ဖဲလၢပထီၣ်တၢ်မၤလိဆၢကတီၢ်အခါန့ၣ် အိၣ်ဒၣ်သုးက့သၢ, သုးက့ခံ, သုးက့ဃု, သုးက့နွံ, သုးက့တၢ, မ့မ့ၢ်လၢသုးက့ယဲၢ်ဒီးသုးက့လွံၢ်န့ၣ်တအိၣ်ဒံးဘၣ်. ဖဲန့ၣ်အခါသုးက့ယဲၢ်န့ၣ်မ့ၢ်ဒၣ် သုးရ့ၣ် 20 ဟီၣ်ကဝီၤ, မ့မ့ၢ်လၢသုးက့လွံၢ်န့ၣ်မ့ၢ်ဒၣ်သုးရ့ၣ် 10, သုးရ့ၣ်လီၤဆီ သုးရ့ၣ် 10, အဃိန့ၣ်န့ၣ် ဖဲန့ၣ်အခါန့ၣ် ပထီၣ်သကိးတၢ်မၤလိဖဲန့ၣ် 82, 83 တဘျီန့ၣ် ဒုၣ်ဒါန့ၣ် တၢ်ဟူးတၢ်ဂဲၤအါထီၣ်လီၤ. ထံမူခံတၢ်ဒုးတၢ်ယၤအိၣ်ထီၣ်လီၤ. ဒုၣ်ဒါထီၣ်ကဒါထံမူခံ ပဆီလီၤပလီၤကျဲဖဲန့ၣ် တၢ်ဒုးတၢ်ယၤအိၣ်ထီၣ်အဆၢကတီၢ် ဒီးပကွၢ်က့ၤလီၤ. ပဘၣ်လဲၤခီဖျိတၢ်ကီတၢ်ခဲဖဲန့ၣ်အခါန့ၣ် ပတအိၣ်ဒီးအံၤဒံးဃီဘၣ်. ဘၣ်န့ၣ်ပကွၢ်က့ၤ လၢတၢ်အိၣ်တၢ်ဆိးတၢ်လဲၤတၢ်က့ၤဖီခိၣ်န့ၣ် ပထံဖိကီၢ်ဖိ အိၣ်ဝဲဒၣ်ဖဲန့ၣ်အခါန့ၣ် လၢၢ်မုၢ်ပျီ စီၤမုၢ်ပျီသ့ၣ်တဖၣ်န့ၣ် ကဘၣ်ဃ့ၢ်ထီၣ်ဝဲ တဘျီန့ၣ် ကဘၣ်အိၣ်ခူသူၣ်ခူလံာ် မ့ၢ်တၢ်လီၤပျံၤလီၤဖုးတၢ်ဘၣ်ယိၣ်ဘၣ်ဘီလီၤလီၤ. ဆၢကတီၢ်ခဲခါဖဲန့ၣ်န့ၣ် ဒုၣ်ဒါတခီန့ၣ် မ့မ့ၢ်လၢ လီၤဆီလၢကစၢၢ်ကျါ ဒ်သိးယတဲဒ်အပူၤကွံာ်တဟါန့ၣ်လီၤ. ဟီၣ်ကဝီၤဖဲန့ၣ်အခါန့ၣ် ဟီၣ်ကဝီၤလီၤဆီ အဝဲထံၣ်ဝဲဒၣ် ဖိဒံဖိသၣ်သူၣ်က့သးပှၢ်န့ၣ် မၤသံအခဲလၢာ်လီၤ. ခးသံဝဲ ထံၣ်ဝဲန့ၣ် ဖီၣ်ဝဲမ့ၢ်န့ၣ်န့ၣ် မၤသံဝဲလီၤ. လၢဖိဒံအီၤန့ၣ် ထံဖိကီၢ်ဖိန့ၣ် ပျံၤဘၣ်ဖုးဘၣ် အန့ၣ် ဘၣ်ဃ့ၢ်မှံဟးဖျိးဘၣ်အိၣ်ဒီး တဂၤလၢဘၣ်လဲၤ တုၤလီၤလၢဖးလဲၢ် ဖဲန့ၣ်အခါန့ၣ် အ့လ့လူၤန့ၣ် တၢ်အိၣ်ကဒုအဆိကတၢၢ်လီၤ. ပှၤဃ့ၢ်မှံဟးဖျိးအလီၢ်အဆိကတၢၢ် ဘၣ်လဲၤအိၣ်အ့လ့လူၤန့ၣ် ဖဲဖးလဲၢ်ဖးလဲၢ်ဖဲန့ၣ်န့ၣ် ဖဲန့ၣ်အခါန့ၣ်န့ၣ် ပကွၢ်က့ၤလီၤ တၢ်အိၣ်သးန့ၣ် တၢ်ဘၣ်ယိၣ်ဘၣ်ဘီအိၣ် တုၤမ့ၢ်လၢ တၢ်ဟူးတၢ်ဂဲၤ အိၣ်ဒ်န့ၣ်န့ၣ် ပဝဲလၢသုးမုၢ်ဒိၣ်မ့ၢ်တၢ်ဒိးအါသုးကျိၤ ဒီတဒၢတြီဆၢ ဘျီန့ၣ် လီၤဟိလီၤပျီဒီး ကဲဒီးကိညၣ်တကဲး ဒုၣ်ဒါဂံၢ်စၢ်ဒီးကဲး ဘျီန့ၣ် ထံဖိန့ၣ်က့ၤနုာ်ကဒါလၢဟီၣ်ကဝီၤပူၤတနီၤ ဘျီန့ၣ်ပကွၢ်က့ၤ ဆၢကတီၢ်ခဲခါဖဲန့ၣ်န့ၣ် တၢ်အိၣ်သးတကတီၢ်ဘၣ်တကတီၢ်န့ၣ် တၢ်ကီတၢ်ခဲမ့ၢ်ဘၣ်အိၣ်ထဲ မ့ၢ်အိၣ်ထဲန့ၣ်န့ၣ် ပကွၢ်ဆၢၣ်မဲာ်ဒီးပလဲၤခီဖျိအီၤ ပှဲၤဒီးတၢ်သူၣ်ဒူသးဒူ ပှဲၤဒီးတၢ်ဃူသိးသးလီၤပလိာ်လၢတၢ်မၤပူၤလီၤ. ဖဲန့ၣ်အခါန့ၣ် ပတၢ်ဒိးဘါသုးကျိၤလၢ လီၢ်ခံတကတီၢ်န့ၣ် ပှၤဖီၣ်တၢ်ဒိးဘါသုးကျိၤမ့ၢ်ဒၣ်ပသုးခိၣ်ဒိၣ် လၢအမ့ၢ်ဒၣ်ဖုလါရွှ့ လၢအဝဲဒၣ်ဖီၣ်ဒၣ် ကီၢ်ရ့ၣ်ခိၣ် လၢမုၢ်တြီၢ်ကီၢ်ရ့ၣ်လီၢ်ခံကတၢၢ်န့ၣ် လၢခဲအံၤဒုး သးပှၢ် အိၣ်ဘှံးလၢမူဒါတၢ်ဖံးတၢ်မၤပူၤလံ. အဝဲန့ၣ် အဝဲသ့ၣ်တီခိၣ်ရိၣ်မဲပှၤ လၢတၢ်မၤအပူၤ ဖဲန့ၣ်အခါန့ၣ် ပသုးဒ့ 20 ပသုးဒ့ခိၣ် ပသုးဒ့ခံခိၣ်အန့ၣ်မ့ၢ်ဒၣ် သုးခိၣ်ကရ့ခိၣ် အဝဲတီခိၣ်ရိၣ်မဲဟ့ၣ်ဒၣ်ဖီၣ်ဒၣ်သုးဒ့တဒ့ ပှၤဂံၢ်ဘါပှၤ 100 ဘျဲၣ်. အန့ၣ်ပမၤသကိးဒီး တၢ်ဒိးဘါသုးကျိၤလၢအမ့ၢ် သုး 20 သုးဒ့ခံ ဒီးပဝဲဂဲၤကီၢ်သုးရ့ၣ် ဒီးသုးဒ့တၢ ဂဲၤကီၢ်သုးရ့ၣ်တၢ်ဒုးအိၣ်ထီၣ်ဝဲဒၣ် သုးဒ့သၢဒ့န့ၣ် နီၣ်ဂံၢ်တၢသုးဒ့န့ၣ် ဟံးဒၣ်မူဒါလၢ လၢၢ်မုၢ်ပျီ စီၤမုၢ်ပျီ ခ့ပူၤ နၢ်ယိၤထၣ် သုးဒ့ခံတဒ့အန့ၣ် ဟံးဒၣ်လၢ ဟံးဒၣ် မူဒါမ့ၢ်ဒၣ်ဖျါခိၣ် ယဲၢ်မုၢ်ပျီ တ့မုၢ်ဒၢသ့ၣ်တဖၣ် မ့မ့ၢ်သုးဒ့သၢဒ့န့ၣ် ဟံးဒၣ်မူဒါလၢ ကလီၤထးဃဲပာ်ဘီၣ်သ့ၣ်ထး ပ့က့ၤဖဲတဂၤန့ၣ် ကရူၢ်လၢတၢ်ဖဲဂ့ၤဂ့ၤန့ၣ် အဃိန့ၣ် ပသုဒ့သၢဒ့န့ၣ် တၢ်ပာ်အီၤသၢပူၤ ဟံးမူဒါဒ်န့ၣ် ဒီးမၤသကိးဒီးသုးမုၢ်ဒိၣ်သ့ၣ်တဖၣ် လၢတၢ်မၤသကိးအပူၤန့ၣ် ပကွၢ်က့ၤလၢ တၢ်ဟူးတၢ်ဂဲၤဖီခိၣ်န့ၣ် ပလဲၤခီဖျိအီၤ မ့ၢ်ဘၣ်ကွၢ်စၢၤတၢ်ကိၢ်တၢ်ဂီၤကီကီခဲဒ်န့ၣ်န့ၣ် ပလဲၤခီဖျိအီၤသ့ လၢတၢ်ဟူးတၢ်ဂဲၤဖီခိၣ် ပလဲၤခီဖျိအီၤန့ၣ် ဖဲန့ၣ်အခါန့ၣ်န့ၣ် တၢ်ဒိအါသုးကျိၤန့ၣ် တၢ်ဆါဟံၣ်န့ၣ်အိၣ်တဖျၢၣ်လီၤ. တၢ်ဆါဟံၣ်တဖျၢၣ်န့ၣ် အိၣ်ဝဲလၢဃၢၤဘီလိာ်ကျိ တၢ်တီခိၣ်ရိၣ်မဲ တၢ်ဆါဟံၣ်မူဒါခိၣ်န့ၣ်မ့ၢ်ဒၣ် သုးခိၣ်သရၣ်အါပျီ ဖဲန့ၣ်အခါဝဲဒၣ် တၢ်ဒိအါသုးကျိၤကသံၣ်မူဒါခိၣ် မ့မ့ၢ်လၢပဂၢၢ်ကီၢ်သုးရ့ၣ်လၢတၢ်ကရၢကရိဒိၣ်ထီၣ်န့ၣ် ပကသံၣ်မူဒါခိၣ်န့ၣ်မ့ၢ်ဒၣ် မီၢ်ခိၣ်ဒၢ လၢအမ့ၢ်ဒၣ် ပှၤလၢ ခဲအံၤလဲၤလၢကီၢ်ချၢလံ. အဝဲန့ၣ်မ့ၢ်ဒၣ်အခီၣ်ထံးမ့ၢ်ပှၤသဝီဖိတဂၤ အိၣ်လၢမုၢ်ခံဃဲဒၢလၢန့ၣ် အဘၣ်မဲာ်ပိာ် ဘျီဟဲထီၣ်တဆါဟံၣ်ဘျီဒီး မုၢ်တနံၤအဝဲကဲထီၣ်က့ၤ မၤလိ တုၤလၢအဘျါလီၤန့ၣ် မၤလိန့ၣ်က့ၤသးလၢ ဘၣ်ဃးလၢ ကသံၣ်ကသီတၢ်ဖံးတၢ်မၤ ဒီးဖဲန့ၣ်ကဲထီၣ်ဝဲဒၣ်သရၣ် ကဲထီၣ်ဝဲဒၣ်မူဒါခိၣ် သုးစကီၤဘၣ်ပာ်အီၤသၢပျ့ၤ အဝဲကဲဝဲဒၣ် ဂၢၢ်ကီၢ်သုးရ့ၣ်တၢကသံၣ်မူဒါခိၣ် အဃိန့ၣ်ပမၤသကိးန့ၣ် ပှၤဆူးပှၤဆါလၢအဒိၣ်အမုၢ်န့ၣ် တၢ်ဆှၢအီၤလၢတၢ်ဒိအါသုးကျိၤတၢ်ဆါဟံၣ်လၢဃၢၤဘီလိာ်ကျိ မ့မ့ၢ်လၢပှၤဆူးပှၤဆါပှၤခိၣ်ဆါညၣ်ဂုာ်တဒူၣ်တဆံးလၢ်န့ၣ် အီၣ်ကသံၣ် ဟံးန့ၢ်အီၣ်ကသံၣ်ဖဲပသုးရ့ၣ်ဝဲၤဒၢးဝဲၤလီၢ်ခိၣ်သ့ၣ် အဃိန့ၣ် ပကွၢ်က့ၤတၢ်အိၣ်သးတၢ်ကျဲၤဃိဖျိတတီၤတီၤဘၣ်န့ၣ် ဖဲလၢဆၢကတီၢ်ခဲခါဖဲန့ၣ်န့ၣ် တၢ်ဂ့ၢ်တၢ်ယၤမ့ၢ်ဆူၣ်ဒီးထဲထဲလဲၣ်န့ၣ် ပလဲၤခီဖျိအီၤသ့ ဖဲလၢ 94 95 ဆၢကတီၢ်ဘျီန့ၣ် ဖဲန့ၣ်အခါန့ၣ် တၢ်ဒုးတၢ်ယၤဆူၣ်ထီၣ်လံ ဆူၣ်ဒုၣ်ဒါန့ၣ်နုာ်လီၤ အိၣ်ဂ့ၤဖဲန့ၣ်န့ၣ် ပှၤ ပခိၣ်ပနၢ်လၢသးဝးခးလၢခးသး လီၢ်ခၢၣ်သး ဒီးပခိၣ်ပနၢ်လၢ သုးဝဲၤလီၢ်ခိၣ်သ့ၣ်တဖၣ် အိၣ်ဒီးတၢ်ရဲၣ်တၢ်ကျဲၤကဘၣ်ထီၣ်ဝဲဒၣ်ထံမူခံလီၤ. ထီၣ်ထံမူခံဆၢကတီၢ်ဖဲန့ၣ် ဘၣ်ထီၣ်ထံမူခံန့ၣ် ထီၣ်န့ၢ်လံ မၤဂ့ၤန့ၣ်န့ၣ် တချုးလၢဘၣ်ထီၣ်ထံမူခံန့ၣ် တၢ်ဘၢၣ်စၢၤန့ၣ် ဘၣ်ထီၣ်တၢ်လီၢ်တဘျုးတီၤ စ့ဒ့ စ့ဒ့န့ၣ် ဘၣ်ထီၣ်တၢတဘျီန့ၣ် တၢ်ဂ့ၢ်တကဲထီၣ်လီၤတံၢ်လီၤဆဲးဘၣ်. ခံဝီတဝီန့ၣ် ထီၣ်တန့ၢ်ဘၣ်, ထီၣ်န့ၢ်တဝး, သၢဝီတဝီန့ၣ် ဘၣ်ထီၣ်န့ၢ်, ထီၣ်န့ၢ်မၤန့ၢ်ဒုးဒၣ်ကလၢတၢ်လီၢ်တလဲခဲလၢာ်, ထီၣ်တၢ်လီၢ်လၢအဒိၣ်မုၢ်န့ၣ်အိၣ်ဒ်န့ၣ်, လီၢ်ခံဘၣ်ထီၣ်ထံမူခံထီၣ်န့ၢ်, ထီၣ်န့ၢ်ဘျီန့ၣ်န့ၣ် ဖဲလၢ ဒုၣ်ဒါဂုၤခံ, ဒုၣ်ဒါဃ့ၢ်ဘျီန့ၣ် ပှၤလဲၤဟံးန့ၢ်တၢ်လီၢ်လၢထံမူခံ, ဒုၣ်ဒါအလီၢ်, ဖဲန့ၣ်ခါန့ၣ် တၢ်ဂ့ၢ်တၢ်ယၤဆူၣ်ဒိၣ်ထီၣ်လီၤ. ဘျီန့ၣ် ပှၤတီခါဒုၣ်ဒါ, ဒုၣ်ဒါန့ၣ် ဟဲထီၣ်လၢခါ, ခါဝဲဆီတလဲအလီၢ်အိၣ်, ပဝဲပှၤကညီ ပသုးမုၢ်ဒိၣ်န့ၣ် တၢ်ဆီတလဲအလီၢ်တအိၣ်ဘၣ်, မ့ၢ် ပအိၣ်ဒၣ်လၢပလီၢ်လီၢ်လီၤ, ပသုးရ့ၣ်လၢသုးက့ သုးဒ့အနီၣ်ဂံၢ်အိၣ်ဒ်န့ၣ်လီၤ. မ့မ့ၢ်ဒုၣ်ဒါန့ၣ် ဆီတလဲမးမးလီၤ, ဟဲထီၣ်တဖုအံၤတဖုတဖုအံၤတဖု ထီၣ်ဝဲတန့ၢ်, ထီၣ်ဝဲတဖုတဖု, မ့ၢ်လၢပဝဲ ကညီဒီကလုာ်တၢ်ထူၣ်သုးမုၢ်ဒိၣ်န့ၣ် အိၣ်တဖုလီၤ. တၢ်ဒုးကဲထီၣ်တဘျီဒီး မၤဒိဘၣ်ထံတဂၤဒီး လီၤစှၤလီၤဟိတကိးတကိးလီၤ. တုၤဒၣ်လဲာ်လၢလီၢ်ခံဘၣ်တီခါဒုၣ်ဒါဖဲမုၢ်ဃါလိဘု, တၢ်ဘၣ်ပျဲမုၢ်ဃါလိဘုဆၢကတီၢ်ဖဲန့ၣ်န့ၣ် တယံာ်ဘၣ်ဒီး ဒုၣ်ဒါန့ၣ်ဟဲနုာ်လၢစီၤထါ, ပပျဲဒုၣ်ဒါဟဲနုာ်လီၤစီၤထါလီၤ. ဖဲန့ၣ်အခါန့ၣ် နုာ်လီၤစီၤထါ တယံာ်တမီၢ်လီၤန့ၣ် နုာ်လီၤတၢ်လီၢ်တတီၤဘၣ်တတီၤလီၤ. လီၤန့ၣ်တုၤလၢ DKBA တၢ်လီၢ်ဖးအိၣ်ထီၣ်, တၢ်လီၢ်ဖးအိၣ်လီၤန့ၣ် ပဘၣ်လီၤမုၢ်ပြံပြါ, ဖဲန့ၣ်အခါန့ၣ် ပအိၣ်ဂၤပူၤဂၤပူၤလီၤ, ပတထံၣ်လိာ်ပသးလၢၤဘၣ်. မ့ၢ်တဲတၢ်ကတိၤလၢဖဲန့ၣ်အခါန့ၣ် ပယီၤန့ၣ် ကနၣ်ဟုၣ်အါလၢစဲန့ၣ်, တဲလၢပဝဲန့ၣ် ပအိၣ်တ့ၢ်မဲာ်တၢ်ဘျဲၣ်အစဲးလီၤ. အဃိန့ၣ် တလိၣ်တၢ်နီတမံၤဘၣ်. အဃိန့ၣ် ဟဲက့ၤအိၣ် ဟဲက့ၤမၤသကိးဒီးသး, န့ၣ်ဒီး ဟဲလၢတၢ်ဆိၣ်ဂ့ၤဆိၣ်ဝါ ပပှၤကလုာ်ထံဖိကီၢ်ဖိလၢ ကဘၣ်ဃ့ၢ်မှံဟးဖျိးဒီး ဒုၣ်ဒါကမၤအီၤနးနးကျံၤကျံၤ ကမၤန့ၢ်ဝၤန့ၢ်ဒ်န့ၣ် အိၣ်ဒၣ်ကယၢၤန့ၣ်န့ၣ် ပလဲၤခီဖျိအီၤန့ၣ် ဖဲလၢ တၢ်ဆၢကတီၢ်ဒ်န့ၣ်ဝံၤလီၢ်ခံန့ၣ်န့ၣ် အဘူးကတၢၢ်ဖဲ 1997, 97 ဘျီန့ၣ် ဒုၣ်ဒါန့ၣ်ဟဲနုာ်လီၤဒၣ်လၢငုဘျီလီၤ. ဖဲန့ၣ်အဆၢကတီၢ်န့ၣ်န့ၣ် ဒုၣ်ဒါဟဲနုာ်လီၤလၢငုဘျီ 97 အဆိကတၢၢ်န့ၣ် ဟဲနုာ်လီၤဖဲ လါ February ဖဲန့ၣ်လီၤ. လါ February ပူၤဖဲန့ၣ် ဟဲနုာ်လီၤဝဲ ဖဲန့ၣ်တပျၢ်န့ၣ် ဟဲဘျီန့ၣ် ဒွဲၣ်ဘုဒွဲၣ်ဟု, ဒွဲၣ်ဘုဒွဲၣ်ဟုအဆၢကတီၢ်ဘျီန့ၣ် ဒွဲၣ်ဝံၤတၢ်လီၢ်တၢ်ကျဲ ထီဘိစီဖိကျီၢ်ပနၢ်န့ၣ် ခးသံခီ, တအိၣ်ဒီးခးသံလၢပပူၤလီၤ. မ့မ့ၢ်လၢပနၢ် ဆၣ်ဖိကီၢ်လၢတၢ်မၢအီၤလၢကဘၣ်ထူစံာ်ကွၢ်စံာ်သ့ၣ်တဖၣ်န့ၣ် ခးသံလၢပျီပူၤလီၤ. အိၣ်လၢကလီၢ်ပူၤန့ၣ် ခးသံလီၤ. ကသ့ၣ်လၢတၢ်မၢအီၤလၢတၢ်ကဘၣ်ဝံစိာ်တီဆၢသ့ၣ်တဖၣ်န့ၣ် ခးသံဝဲ တနီၤက့ၤမူဝဲ တနီၤမ့ၢ်ပနၢ်တၢ်ဖိတၢ်လံၤအဂၤန့ၣ် ခးသံဝဲ. ခဲလၢာ်ခဲဆ့လီၤ. တုၤဒၣ်လဲာ်လၢ ဒူသဝီန့ၣ် ပတတဲဘၣ်, ဖဲလၢအဟဲနုာ်လီၤဝဲဒၣ်လၢလၢၢ်မုၢ်ပျီအဆိကတၢၢ်တဖုန့ၣ်န့ၣ် ဒၢန့ၣ်အဒွဲၣ်ဆိကတၢၢ်ဝဲဒၣ်လၢလဲၤဒွဲၣ်ဝဲဒၣ်နဲၣ်ရွဲၣ်ဒၢတဖျၢၣ်လီၤ. အဒၢဂၤန့ၣ်တဒွဲၣ်နီတဖျၢၣ်ဘၣ်. ဖဲလၢလါမ့ၤအပူၤန့ၣ် လါမ့ၤတချုးထီၣ်န့ၣ် လါအ့ဖြ့ၣ်အလၢာ်ဖဲန့ၣ်န့ၣ် က့ၤလီၤကဒါတဝီ, က့ၤလီၤကဒါတဝီန့ၣ်န့ၣ် ခီဖျိလၢဒဲအဗျူဟာမှူးန့ၣ် အမါကဘၣ်ကွဲးဒၣ်န့ၣ် က့ၤလီၤဝဲလီၤ. ဖဲန့ၣ်အဆၢကတီၢ်န့ၣ် ပဝဲလၢပဂၢၢ်ကီၢ်သူလ့ၤတၢ်ဒွးသုးကျိၤန့ၣ် ပတၢ်ကစီၣ်လၢကလံၤကျါန့ၣ် ပှၤလၢအတီခိၣ်ရိၣ်မဲမ့ၢ်ဒၣ်သုးခိၣ်စီၤစၢ် အဝဲဟံးမူဒါလီၤတံၢ်လီၤဆဲးလီၤ. တဘျီဘျီန့ၣ်အိၣ်ခံဂၤ တဘျီန့ၣ်အိၣ်နီၢ်ဆါတဂၤလီၤ. ဖဲလၢတၢ်ကစီၣ် တၢ်ဟူးတၢ်ဂဲၤဆၢကတီၢ်န့ၣ် အဝဲဘၣ်ကီၢ်မံကီၢ်ဂဲၤလီၤ. မုၢ်ဆါဒီနံၤတမံၤ မုၢ်နၤဒီနၤတမံၤဘၣ် ကျဲးစၢးဝဲဒၣ်ဒ်သိးထံဖိကီၢ်ဖိ သုးမုၢ်သံၣ်ဘိသ့ၣ်တဖၣ် ဃ့ပဒဲးအရှဲကသ့အဂီၢ် အဝဲဟံးမူဒါတဲာ်တဲာ်ဖုဖုလီၤ. ဖဲန့ၣ်အခါန့ၣ်န့ၣ် ပကွၢ်က့ၤလၢတၢ်ဟူးတၢ်ဂဲၤတၢ်အိၣ်သးတကတီၢ်အဂီၢ်န့ၣ်န့ၣ် ဒုၣ်ဒါလၢအဒွဲၣ်အူဝ့ၢ်ဘုခဲလၢာ်ခဲဆ့န့ၣ် ပတၢ်ကီတၢ်ခဲပၢၢ်ဘၣ်လၢ ပထံဖိကီၢ်ဖိမ့ၢ်ဂ့ၤ ပကမျၢၢ်ဖိမ့ၢ်ဂ့ၤ ပသုးမုၢ်သံၣ်ဘိ ပကဘၣ်အိၣ်မူဒီးပကဘၣ်လဲၤခီဖျိကဘၣ်အီၣ်အီန့ၣ် မ့ၢ်တၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘီဖးဒိၣ်တခါလီၤ. ဝံၤလီၤန့ၣ် အလီၢ်ခံလီၤန့ၣ် ပကွၢ်က့ၤလၢတၢ်အိၣ်သးတကတီၢ်ဘၣ်တကတီၢ်န့ၣ် ဖဲန့ၣ်ကီလဲၣ် တၢ်ကရၢကရိဒုးအိၣ်ဒၣ် ပတၢ်ကလုၢ်အါထီၣ်လၢတၢ်ကရၢကရိဒုးအိၣ်ဒၣ်သုးက့ယဲၢ် ဘၣ်သုးက့ယဲၢ်ဆၢကတီၢ်ဖဲန့ၣ်န့ၣ် တၢ်တီခိၣ်ရိၣ်မဲ လၢတၢ်ကဘၣ်တီခိၣ်ရိၣ်မဲသုးက့ယဲၢ်ခိၣ်နၢ်န့ၣ် မ့ၢ်ဒၣ် 101 ခိၣ် သုးခိၣ်ဘိၣ်မူတီလး မ့မ့ၢ်လၢသုးဂ့ၢ်ဝီခိၣ် လၢအမ့ၢ်သုးရ့ၣ်ဝဲၤဒၢးခိၣ်န့ၣ် သုးက့ဝဲၤဒၢးခိၣ်န့ၣ် ပာ်ဒၣ် ပဖုထီၣ်မဲ ဖုထူလၢၤဝါ မ့မ့ၢ်လၢ ပၢၤသုးပလီခိၣ်န့ၣ် ပာ်ဒၣ်သုးခိၣ်အဲၣ်ပြဲး သုးရ့ၣ်န့ၣ်ကဘၣ်မ့ၢ်ဒၣ် 101, 102, 103 တၢ်ဟ့ၣ်လီၤဒၣ်သုးရ့ၣ်သၢဘ့ၣ် ဒီးဂၢၤကီၢ် ဘၣ်လၢပကွၢ်က့ၤလၢဆၢကတီၢ်ခဲအံၤန့ၣ် တၢ်ကတီၢ်တုၤန့ၣ်န့ၣ် တၢ်ဃုထၢဒီးခိၣ်နၢ်သ့ၣ်တဖၣ်န့ၣ် တဟဲက့ၤထီၣ်နီတဂၤဘၣ် အိၣ်ဝဲဒၣ်ဒဲအိၣ်လီၤ ပတၢ်ဒုးဝါသုးခိၣ်ခိၣ် လၢအမ့ၢ်ဒၣ်သုးခိၣ်ထူလၢၤဝါတဂၤလီၤ. ဟူးဂဲၤလၢအကျါ ဝံၤဘျီန့ၣ် လီၢ်ခံတၢ်ကွၢ်တၢ်အိၣ်သးန့ၣ် တန့ၢ်လၢၤဘၣ်ဘျီန့ၣ် တၢ်ဆီတလဲလီၤအသီတခါ လၢသးဝါခး သုးမုၢ်တၢ်အိၣ်ဖှိၣ်ဘျီန့ၣ် တၢ်ဆီတလဲလီၤ. သုးက့ယဲၢ်အခိၣ်ဝဲန့ၣ် ဘၣ်တၢ်တီခိၣ်ရိၣ်မဲဝဲဒၣ်လၢ ပသုးခိၣ်ကျၢၢ် ဆူလၢအမ့ၢ်ဝဲဒၣ် ခဲအံၤ ဝံၤစဲ သုးခိၣ်ဘီကၠီၣ် မ့မ့ၢ်လၢ ဒုးယၤခိၣ်န့ၣ် ပာ်ဝဲဒၣ်လၢ ဖုမၤအီၣ်ညံ န့ၣ် မ့မ့ၢ်လၢပသုးဂ့ၢ်ဝီခိၣ် သုးက့သုးဂ့ၢ်ဝီခိၣ်န့ၣ် ပာ်ဝဲဒၣ် သုးခိၣ်ဒိၣ်မၤကူး ဘျီန့ၣ် ပၢၤသုးပလီခိၣ်န့ၣ် ပာ်ဝဲဒၣ်လၢ သုးခိၣ်ရီၣ်ဘံၣ် အဃိန့ၣ် တုၤဖဲန့ၣ်လီၤ တၢ်ဒုးအိၣ်ထီၣ်ဝဲဒၣ်သုးက့ အက့ၢ်အဂီၤန့ၣ်ဖဲန့ၣ်န့ၣ် သုးရ့ၣ်န့ၣ်အိၣ်တ့ၢ်ဒၣ် 101, 102 ဒီး ပဂၢၢ်ကီၢ်သုးရ့ၣ်တၢလီၤ. မ့မ့ၢ်လၢ သုးဒူၣ်စူသုးရ့ၣ်မ့ၢ်ဒၣ်သုးရ့ၣ်ဘျးစဲ လၢမၤသကိးဒီးပှၤ ဒီးဂၢၤသးသုးရ့ၣ်န့ၣ်အိၣ်ပာ်လံ. အဃိန့ၣ်လၢတၢ်မၤတကတီၢ်အဂီၢ်န့ၣ် ပသုးက့အိၣ်ထီၣ်သးန့ၣ် လဲၤဒ်န့ၣ် ဝံၤန့ၣ် ဖဲပသုးက့တီခိၣ်ရိၣ်မဲပှၤ လၢအမ့ၢ်ပသုးခိၣ်ဘီကၠီၣ်ဖဲန့ၣ်အခါန့ၣ် လၢတၢ်မၤအပူၤန့ၣ် ယဲဖဲန့ၣ်ဆၢကတီၢ်န့ၣ် ယဖီၣ်ဒၣ်သုးရ့ၣ်ခိၣ်ခံ တချုးလၢယဖီၣ်သုးရ့ၣ်ခိၣ်ခံန့ၣ် လၢမူဒါတၢ်မၤလၢယမၤအီၤတတီၤတတီၤန့ၣ် ယဟံးထီၣ်မူဒါန့ၣ်လဲၤလၢအပတီၢ်ပတီၢ် တချုးလၢယတီခိၣ်ရိၣ်မဲလၢအဒိၣ်န့ၣ် ယမ့ၢ်ဒၣ်သုးယဲၢ်ခိၣ်ခံ ဘျီယဖီၣ်လဲၤတပတီၢ်သုးယဲၢ်ခိၣ် သုးယဲၢ်ခိၣ်ဘျီန့ၣ် သုးစကီၤ သုးစကီၤ သုးဆ့ခိၣ် သုးဆ့ခိၣ်ဘျီန့ၣ် သုးဒ့ခိၣ်ခံ သုးဒ့ခိၣ်ခံဘျီန့ၣ် သုးဒ့ခိၣ်န့ၣ် ယတဖီၣ်ဘၣ်မူဒါဘၣ် ခီဒီးယဖီၣ်ပတြီၤဘၣ်ဂ့ၤလၢသုးဒ့ခိၣ်တအိၣ်လီၤ. ဝံၤဘျီန့ၣ်န့ၣ် ဖဲန့ၣ်အခါန့ၣ်န့ၣ် ပဝဲၤဒၢးခိၣ် ညၣ်လူၤန့ၣ် တသံဒံးဘၣ် မၤလီၤဒံးဧါ ဟဲက့ၤလီၤန့ၣ် မၢဒၣ်ယဖီၣ်ဒၣ်ဝဲၤလီၢ်ခိၣ် ဖဲန့ၣ်အခါန့ၣ် ပဝဲၤလီၢ်ခိၣ်မ့ၢ်ဒၣ်သုးခိၣ်စူဖးမီၤစီၤ ဖဲန့ၣ်ဆၢကတီၢ်ဒီးတၢ်သိၣ်တၢ်သီတၢ်ဘျၢတမံၤ တုၤမ့ၢ်လၢပမၤကမၣ်သုးမုၢ်ဒိၣ်သဲစးတၢ်ဘျၢအါတက့ၢ်လၢ ပှၤကွၢ်က့ၤလၢ သဲစးတၢ်လူၤအါလၢပှၤထုးက့ၤလီၤ. နမ့ၢ်ယဖီၣ်ဝဲၤလီၢ်ခိၣ် ဖီၣ်ဝဲၤလီၢ်ခိၣ်န့ၣ် ကန့ၢ်တလါ တလါဘျဲၣ်ဘျဲၣ်လီၤ. ဒီးအဝဲ ဘိၣ်ညၣ်သံ ပဝဲၤဒၢးခိၣ်သံလီၤန့ၣ် အဝဲဆိးက့ဒီးက့ၤသံလၢမၤနၢၤဘျီ ညါထူဝါလူၤ ဘျီန့ၣ် ဖဲန့ၣ်အခါန့ၣ် ပတၢ်ဒိးသုးခိၣ်ခံမ့ၢ်ဝဲဒၣ်ထူလၢၤဝါ အဝဲတဲဖီၣ်ပတြီၤစ့ၢ် ဝဲၤဒၢးခိၣ်အမူဒါ တစိၢ်တလီၢ် ဒ်သိးဟ့ၣ်ယၤမူဒါအသိးန့ၣ် ယဖီၣ်ပတြီၤ ယတဲလၢမၤသ့ဖီၣ်ပတြီၤ တုၤလၢ တၢ်ဒိးဝါသုးကျိၤတၢ်အိၣ်ဖှိၣ် ပှၤမၤဂ့ၤတၢ်အိၣ်ဖှိၣ် ပှၤကတီၢ်ဘျီန့ၣ် ပှၤကိးတၢ်အိၣ်ဖှိၣ်လီၤန့ၣ်န့ၣ် ဘျီန့ၣ် ပာ်က့ၤယၤလၢ မၢယဟံးမူဒါလၢသုးဂီၤခိၣ်ပတီၢ် ဖ ဖဲန့ၣ်အဆၢကတီၢ်န့ၣ်ဘျီန့ၣ်န့ၣ် ပသုးရ့ၣ်ခိၣ်လၢခဲအံၤလၢအမ့ၢ်ပ စံၣ်ညီၣ်ကွီၢ်ဝဲၤကျိၤခိၣ်န့ၣ် စံၣ်ညီၣ်ကွီၢ်ခိၣ်န့ၣ် အဝဲဖီၣ်လၢသုးရ့ၣ်ခိၣ်ခံ ဘၣ်န့ၣ်ဖဲလၢအဆၢကတီၢ်ခဲဒၣ်န့ၣ်န့ၣ် လၢပစီၤသ့ ပသုးရ့ၣ်ခိၣ်စီၤသ့ၣ်ယွၤအဖိခွါန့ၣ် မ့ၢ်ဟဲက့ၤထီၣ်လၢသးဝးခး ဖဲန့ၣ်ကလီၢ်လၤန့ၣ်မ့ၢ်ဒၣ်သုးခိၣ်ဖိလီၤ. တဘျီန့ၣ် သးဝးခးတၢ်ရဲၣ်တၢ်ကျဲၤဒ်လဲၣ်လီၤန့ၣ် ပှၤဟ့ၣ်တၢ်ရဲၣ်တဘီလၢအဝဲကဘၣ်ဖီၣ်ဝဲဒၣ် တၢ်ဒုးသုးကျိၤခိၣ်ခံဒီးဖီၣ်ဃုာ်ဒီးဝဲၤကျိၤသုးရ့ၣ်တၢခိၣ် ဖဲန့ၣ်အခါန့ၣ် ပသုးရ့ၣ်ခိၣ်ခံန့ၣ် အဝဲအလီၢ်လၤဒိၣ်နာ်က့ ဘၣ်ဟံးမူဒါလၢတပလၢကဲထီၣ်သုးရ့ၣ်ခိၣ်ခံ ဘၣ်န့ၣ်ဖဲန့ၣ်အခါန့ၣ် ဘၣ်န့ၣ်လၢ သုးရ့ၣ်ခိၣ်လၢ ဘိၣ်ၡ့ရိၣ်န့ၣ် ဖီၣ်မူဒါတယံာ်တမီၢ်ဘၣ်ဒီး ဖဲန့ၣ်အီၤဒီး တၢ်ဆီတလဲကွံာ်လီၤ. ဖဲပသုးက့ခိၣ်ဟံးထီၣ်မူဒါဒီးဆီတလဲကွံာ်ဝဲ ဖဲန့ၣ်အခါန့ၣ် ပသုးရ့ၣ်ခိၣ်န့ၣ် ဃုထၢဝဲဒၣ်ပဖုဘီနၢၤ အဝဲဟံးထီၣ်မူဒါ ယဲန့ၣ် ဟ့ၣ်က့ၤလၢ သုးရ့ၣ်ခိၣ်ခံအမူဒါ ပမၤသကိးတၢ်ဖဲန့ၣ် မၤသကိးတၢ်ထီၣ်ဘး 7 နံၣ် ဖီၣ်သုးရ့ၣ်ခိၣ်ခံ န့ၣ် မၤသကိးဝဲဖီၣ်မူဒါန့ၣ် သုးရ့ၣ်ခိၣ်န့ၣ် 7 နံၣ်ဘျီန့ၣ် တၢ်ဆီတလဲ ကိးက့ၤလၢသုးက့ဘျီန့ၣ် ဖဲလၢ 2014 ဖဲန့ၣ်န့ၣ် လါယူၤ 6 သီတခါ မ့ၢ် 15 သီတခါလီၤ. ပှၤမၤဒၣ်သုးရ့ၣ်နံၣ်တတီၤအပူၤန့ၣ် ဖဲန့ၣ်ယဟံးထီၣ်မူဒါ, ယဟံးထီၣ်မူဒါဖဲန့ၣ် တုၤလၢ 2012 ဘျီန့ၣ် ဖဲန့ၣ်အခါန့ၣ် ဖဲလၢယဟံးထီၣ်မူဒါဆၢကတီၢ်ဖဲန့ၣ်အခါန့ၣ် ဖဲယဖီၣ်လၢဒုးယၤ ဖီၣ်ဃုာ်ဒီးဒုးယၤဟီၣ်ကဝီၤခိၣ် ဒုးယၤဂီၤလွံၢ်ခိၣ်န့ၣ် တၢ်ဂုၤတၢ်ယၤ 90, 2006, 2007 တၢ်ဒုးဆူၣ်မးဖဲန့ၣ်လီၤန့ၣ်န့ၣ် ဒုၣ်ဒါနုာ်လီၤခ့ပူၤ ခ့ပူၤလၢပျီ စီၤပျီ မ့ၢ်ခ့ပူၤဖဲန့ၣ်အခါန့ၣ်န့ၣ် ဟဲမၤလီၤကျဲလၢ ဘှံးဆၣ်ခံတပၤ လၢသုးက့ခံတပၤ လၢတပၤ ဟဲမၤထီၣ်ဝဲလၢလၢပျီ မၤလၢပျီန့ၣ် မၤထီၣ်ဆူခ့ပူၤ အဃိန့ၣ် ပကွၢ်က့ၤတၢ်အိၣ်သးဖဲန့ၣ်အခါန့ၣ် ထံဖိကီၢ်ဖိန့ၣ် ကဘၣ်ဃ့ၢ်မှံဟးဖျိးလီၤတုၤဒၣ်လဲာ်လၢပကဘၣ်ဖျိက့ၤဆူလၢ အါတက့ၢ်လဲၤလဲၤဆူဒဲကဝီၤလီၤ. တနီၤကျါန့ၣ် တသ့တဘၣ်လၢၤဘၣ်, အဃိန့ၣ် တအဲၣ်ဒိးလဲၤသနာ်က့ကဘၣ်လဲၤဝဲ, လၢတုၤမ့ၢ်ဆၢကတီၢ်န့ၣ်လီၤဒီး ထံဖိကီၢ်ဖိန့ၣ် လဲၤအါလဲၤက့ၤလီၤဆူ ထံဆၢကီၢ်ဆၢလၢအမ့ၢ်ဒၣ်တၢ်အိၣ်ကဒု အမ့ၢ်ဒၣ် တၢ်ဃ့ၢ်အိၣ်ကဒုအလီၢ် လၢအမ့ၢ်ဒၣ် မဲၢ်လးအူမဲၢ်လးမူခဲအံၤန့ၣ် တၢ်သ့ၣ်တဖၣ်လဲၤအိၣ်ဖဲန့ၣ်န့ၣ် တကတီၢ်ဘၣ်တကတီၢ်န့ၣ် ခီဒုဒဲကဝီၤန့ၣ် ပှၤပျီတဘျုး ယဲန့ၣ်ယမၤနီၤ ယတသ့ၣ်ညါခဲလၢာ်ဘၣ်. အဃိန့ၣ် သ့ၣ်ညါလၢမဲၢ်လးအူမဲၢ်ရမူသ့ၣ်တဖၣ်န့ၣ် တၢ်လဲၤအိၣ်ဖဲန့ၣ်ဘျီန့ၣ် ပကွၢ်က့ၤလၢတၢ်အိၣ်သးတကတီၢ်ဂီၢ်ဒီး တုၤလၢသုးက့ခံဘၣ်ဃ့ၢ်မှံဟးဖျိးနးနးကျံၤကျံၤ ဖဲဆၢကတီၢ်ဖဲန့ၣ်အခါန့ၣ် ကျဲကပူၤန့ၣ် ပကဘၣ်လဲၤအ့စ့န့ၣ် ပလဲၤတသ့ဘၣ်. ပဘၣ်ခီကျဲဃီပူၤ တုၤဒၣ်လၢတခီဘျီန့ၣ် ခီကျဲန့ၣ် တၢ်ဒုးတၢ်ယၤကဲထီၣ် တကးဒံးဘၣ် သုးမုၢ်သံၣ်ဘိန့ၣ် ဘၣ်ဒိသံ တၢ်ခးသံအီၤလၢခီကျဲအဃိန့ၣ် အိၣ်ဒီဒူၣ်ဒီထၢ အဃိန့ၣ် ပကွၢ်က့ၤတၢ်အိၣ်သးတကတီၢ်န့ၣ် တၢ်လဲၤခီဖျိန့ၣ် ပမ့ၢ်ဘၣ်ကွၢ်န့ၣ် တၢ်ကီတၢ်ခဲန့ၣ် ပလဲၤခီဖျိအီၤသ့ ဝံၤဘျီန့ၣ် ပကွၢ်က့ၤဆၢကတီၢ်ခဲခါဖဲန့ၣ် တၢ်အိၣ်သးလၢဟီၣ်ကဝီၤတတီၤဘၣ်တတီၤန့ၣ် လီၤဆီလၢပသုးက့ယဲၢ်မုၢ်တြီၢ်ကီၢ်ရ့ၣ်န့ၣ် ကီၢ်ဆၣ်အိၣ်သၢဘ့ၣ် အိၣ်ဒၣ်ကလံၤထံးကလံၤစိး မ့မ့ၢ်လူၤသီကီၢ်ဆၣ်တဘ့ၣ်န့ၣ် တၢ်အိၣ်သးလီၤဆီဒ်လဲၣ်န့ၣ် ထံဖိကီၢ်ဖိန့ၣ် ကအိၣ်တအိၣ်လၢ တၢ်ဒိးထံၣ်တၢ်လီၢ်ဘၣ်တခါ ဝံၤဘျီန့ၣ် လူၤသီကီၢ်ဆၣ်ကလံၤစိးန့ၣ် ဒ်သိးလၢ ဒွဲၣ်လိမ့ၢ် ဘူၣ်သိးမ့ၢ် ဒုၣ်ဒါမ့ၢ်မၤဒၣ် ဗျူဟာ သၢဘ့ၣ် လၢတခီန့ၣ် ဗျူဟာ ဃုဘ့ၣ်နွံဘ့ၣ် အဃိန့ၣ် ဖဲလၢ 2006 န့ၣ် ဒုၣ်ဒါန့ၣ် ဟဲလီၤစကဂၤခံဘ့ၣ် ဒွးကလီၤထိကျဲလၢဘူၣ်လိၣ်ကျိတဘ့ၣ် ဒီးကထီၣ်ဆူထးခီတခွ့ ဘၣ်တုၤလၢတပှၢ်တၢၢ်လီၤန့ၣ် စကဂၤခံဘ့ၣ်က့ၤပာ်ဖှိၣ်ဝဲ က့ၤအိၣ်ဖှိၣ်ဝဲလၢလူၤသီကီၢ်ဆၣ်ကလံၤစိးလၢအမ့ၢ်ခ့ပူၤန့ၣ် ထးခဲလၢာ်လီၤ. ဖဲန့ၣ်အခါပဂံၢ်ပဘါန့ၣ်တအါလၢၤဘၣ်. ဘၣ်န့ၣ် ခီဖျိလၢထံဖိကီၢ်ဖိဂၢၢ်ဒၢးသ့ၣ်တဖၣ် ပမၤသကိးတၢ် တၢ်ဃူတၢ်ဖိး ပအိၣ်န့ၣ်ခံဂၤသၢဂၤန့ၣ် တၢ်ဒုးန့ၣ်ကဲထီၣ်ကိးမုၢ်နံၤလီၤ. လၢမုၢ်ဆါမုၢ်နၤနၤလီၤ. ဒ်န့ၣ်အသိးန့ၣ် ပကွၢ်က့ၤ 2009, 2010, 2011 န့ၣ် ပခိၣ်ပနၢ်သ့ၣ်တဖၣ်ဟဲဟ့ၣ်ကဒါ စုဘျၢတၢ်မၤလိန့ၣ် ဆၢကတီၢ်ခဲခါဖဲန့ၣ် ပကွၢ်က့ၤဒ်သိးတၢ်လီၢ်တတီၤဘၣ်တတီၤန့ၣ် ဒုၣ်ဒါန့ၣ် ဟးထီၣ်အလီၢ်တဘူၣ်လၢၤဘၣ်. ပှၤလဲၤခိးခါလၢဒၢးထံအကျဲ ဝံၤလီၤန့ၣ် ပှၤလဲၤခိးခါလၢကျဲ ပှၤယွဲအီၤလၢမဲာ်ချံမဲာ်ပိၢ် ပှၤထၢကျိ ပှၤလဲၤခိးခါလၢထံဒိးကျဲ ပှၤထၢကျိ လီၤမုၢ်ဆါခီ ပှၤခိးခါအီၤလၢစုဘျၢလၢစခါပူၤ ဆၢကတီၢ်ဖဲန့ၣ် ဒုၣ်ဒါန့ၣ်ဟးတဘူၣ်လၢၤဘၣ်. 2010, 11 ဖဲန့ၣ်န့ၣ် ဒုၣ်ဒါန့ၣ် ပမ့ၢ်ဘၣ်တဲအီၤဒ်န့ၣ် တၢ်ပျံၤတၢ်ဖုးလီၤဘၣ်ဖးဒိၣ်လံ. လီၤဖးဒိၣ်လၢအခိၣ်တလိၤန့ၣ် အိၣ်လၢ ဃ့ထီၣ်တၢ်ခွဲးတၢ်ယာ်ကက့ၤလီၤကဒါလီၤ အိၣ်ဝဲတဘူၣ်လၢၤဘၣ်. တနီၤလၢဒ်သိးလၢမီၢ်ဖူန့ၣ် ပျီလီၤအိၣ်တနီၤဒံး. ခီဖျိလၢမုၢ်ဆါခီန့ၣ် ဟးတသ့ဟးတဘူၣ် ဒီးမုၢ်ဆါခီပှၤခိးခါအီၤလၢစုဘျၢ ဖဲန့ၣ်အခါန့ၣ် မုၢ်ဆါခီန့ၣ် မ့ၢ်ဟးလၢတၢ်ပူၤန့ၣ် ကွၢ်ကၠိန့ၣ် လဲၤလီၤအိၣ်လီၤအထံၣ်လီၤ. အိၣ်ဟးဘၣ်လိၤလိၤလၢကမံၤမုၢ်နၤခီတခါလီၤ. အန့ၣ်ပကွၢ်ဒုးဒၣ်တကီတခဲဘၣ်အီၤဖးဒိၣ်လံ. ဘျီန့ၣ်တုၤအီၤဖဲ 2012 လီၤန့ၣ် ပသုးက့ခိၣ်န့ၣ် လၢအမ့ၢ်ပသုးခိၣ်ကျၢၢ်ဖိ ပသုးခိၣ်ကျၢၢ်စိ ဘီကၠီၣ်ခဲအံၤစ့န့ၣ် တဲယၤ ဘိၣ်ယိၣ်ဧၢ, ခဲအံၤန့ၣ် ပှၤသးပှၢ်ကဂဲၤလၢ စီၢ်နီၤခိၣ်န့ၣ်ကဂဲၤဒၣ်ဝဲလီၤ. ပဝဲလၢ စီၢ်နီၤခိၣ်ဖီလာ်န့ၣ် ပကဘၣ်ဂုာ်လိာ်ဝဲလိာ်လီၤ. ပှၤတဲထူရူၢ်ကီၢ်သဲးန့ၣ် ဝဲသုးစ့ၢ်ကီးပဘၣ်ဟူးဂဲၤလီၤ. ပဒွးလၢတလိၣ်ဘၣ် ပှၤတဲပှၤဂဲၤထူရူၢ်ကီၢ်သဲးလၢစီၢ်နီၤခိၣ်ဂဲၤ တဲဒီးတဲ တၢ်ဖီလာ်ဒီး ပမ့ၢ် ပစုမုၢ်လၢပကဘၣ်တူကျိအမဲာ်တကွီၢ်န့ၣ် ပမ့ၢ်တအိၣ်ဘှံးဘၣ်န့ၣ်ဝံၤလီၤ. ဖဲလၢပှၤဂဲၤထူရူၢ်ကီၢ်သဲးလၢခီကဘၣ်သီၣ်ဝဲ လၢနခီကဘၣ်သီၣ်ဝဲ, ဒ်သိးထူရူၢ်ကီၢ်သဲးတဲတၢ်ကသ့ကသီၣ်အဂီၢ်န့ၣ် သုးဂ့ၢ်ဝီစ့ၢ်ကီးတၢ်ဟူးတၢ်ဂဲၤကဘၣ်အိၣ်လီၤ. တၢ်မ့ၢ်ပာ်မူပာ်ဂဲၤဒီးယၤန့ၣ်န့ၣ် ဆူမဲာ်ညါခံဒံးယမိၢ်မူဂဲၤန့ၣ်န့ၣ် ယမ့ၢ်ဘၣ်ပုၢ်ဃဲမုၢ်ဂၤကလုာ်န့ၣ် ယမ့ၢ်ဘၣ်အီၣ်မ့ၤယသးန့ၣ် ယအီၣ်ကဲ, ယတဲ, ယမ့ၢ်ဘၣ်ထီၣ်စၢၤလီၤကလိန့ၣ် ယဂံၢ်ယဘါအိၣ်အခါန့ၣ် ယထီၣ်ကဲယလဲၤကဲ, အဃိန့ၣ်န့ၣ် သးသီၣ်ဒ်သိးကဘၣ်အိၣ်ပူၤထီဘိလီၤ. ခဲအံၤန့ၣ် ပလဲၤညီက့ၤညီလီၤ ပအိၣ်လၢ သုးက့ယဲၢ်ဝဲၤလီၢ်ခိၣ်သ့ၣ် ပလဲၤနံၤခီလၢသ့ၣ်ဘ့ၣ်ထး, ပအိၣ်လၢသ့ၣ်ဘ့ၣ်ထး ဖဲက့ၤတနံၤခီတုၤလီၤ. တုၤမ့ၢ်မုၢ်တနံၤလၢပမ့ၢ်ဘၣ် လဲၤတံာ်တာ်လၢအနွံလၢအသီလံအသိးလၢအပူၤကွံာ်န့ၣ် ပလဲၤကဘၣ်ကဲ, ပလဲၤကဘၣ်မုာ်, ပမ့ၢ်ဘၣ်ပုၢ်ဃဲဝဲၤဝဲၤပူၤပူၤကဘၣ်ကဲ, ဒီးပအီၣ်ပအီန့ၣ်မ့ၢ်ဘၣ်အီၣ်မ့ၤတၢ်အီၣ်ပအီၣ်ကဘၣ်ကဲ, အဃိန့ၣ်န့ၣ် ယဲအါတက့ၢ်ယဟးတဲဒ်န့ၣ်, ဝံၤလီၤန့ၣ် တမ့ၢ်လၢအိၣ်ဘၣ်ကၠိအိၣ်ဘၣ်ကီၢ်ဘၣ်, တၢ်ကူၣ်ဘၣ်ကူၣ်သ့လၢလံာ်လၢလဲၢ်န့ၣ်တသ့ဘၣ်, မၤလိန့ၢ်တၢ်လၢတၢ်လဲၤခီဖျိအပူၤ, အဃိန့ၣ်ဒီး ဒ်သိးတၢ်လဲၤခီဖျိ ဒီး တၢ်မၤအဖီခိၣ်န့ၣ်န့ၣ် ခဲအံၤဆၢကတီၢ် ဟဲက့ၤထီၣ်အိၣ်လၢသုးက့ ဘၣ်တၢ်ကိးယၤသုးက့ ဟ့ၣ်မူဟ့ၣ်ဒါဒ်န့ၣ်အသိးန့ၣ်, လၢတၢ်ဟ့ၣ်မူဒါတဘျီယတဲလီၤ မူဒါလၢ သုးက့ဒီတဘ့ၣ်တဲတၢ် တၢ်လၢသုးက့ဒုးယၤခိၣ်န့ၣ် မ့ၢ်မူဒါဒိၣ်ကတၢၢ်လီၤ. သုးက့ခိၣ်တအိၣ်ကဘၣ်ဟ့ၣ်လီၤမူဒါလီၤ. တၢ်ကူၣ်ဘၣ်ကူၣ်သ့ဘၣ်ဆၣ်န့ၣ်န့ၣ် ပခိၣ်ပနၢ် ဒ်သိးနာ်န့ၢ်ဘၣ်အဃိဒီး ဃုထၢထီၣ်ပှၤ, ဃုထၢဟ့ၣ်မူဟ့ၣ်ဒါပှၤ, ယတဲအီၤ ဒ်သိးပှၤနာ်န့ၢ်ဘၣ်ဒီး ပတူၢ်လိာ်မူဒါ မူဒါန့ၣ် ပမၤတလၢပှဲၤသနာ်က့န့ၣ်န့ၣ် ဖဲတၢ်သ့ပကဂုာ်ကျဲးစၢးမၤ, ပှၤန့ၣ် ပှၤတစူၢ်လဲၤစူၢ်ဟဲလီၤ. ယဲယတဲ ယခိၣ်ယနၢ်လီၤ. ယပာ်ယသးရှဲရှဲ ယပာ်သးပျီပျီလီၤ. ယမၤလၢယပှၤကလုာ်အဂီၢ်, တၢ်လၢ ယမၤလၢအကမိၣ်ကမၣ်မ့ၢ်ဂ့ၤ, သုမ့ၢ်ထံၣ်န့ၣ် တဲယၤရှဲရှဲပျီပျီ, ပှၤသးပှၢ်တဲဒိဝဲလီၤ. နမဲာ်ဘှံးန့ၣ် ပှၤမဲာ်ဘှံးအိၣ်လၢပှၤမဲာ်ချံနကွၢ်နထံၣ်လီၤ. အကစၢ်တထံၣ်ဘၣ်. ဒ်န့ၣ်အသိး ယမဲာ်သံသူမီၣ်ကျၢ်ယတထံၣ်ဘၣ်. သုမ့ၢ်ထံၣ်ယတၢ်ဂံၢ်စၢ်ဘါန့ၣ် တဲယၤတဘျီဃီ, တဲယၤပှဲၤပှဲၤလၢလၢ ဖျိဖျိဖျါလၢမဲာ်သကိးမဲာ်, မ့မ့ၢ်လၢ တၢ်ပိာ်မီၤသဲမီၤလၢတၢ်လီၢ်ခံ ယဲယကနၣ်တမုာ်ဘၣ် ယတဲအီၤ ယတလီၢ်ကီဘၣ်. ယလီၢ်ကီလီၤတၢ်ရှဲရှဲပျီပျီ, မ့ၢ်တဘၣ်တတဲတဘၣ်, ပဘၣ်ဘှီဂ့ၤသး, တၢ်လၢအဘၣ်ဒီးပကဘၣ်မၤဂ့ၤလီၤ. ပမၤတၢ်ခဲလၢာ်န့ၣ် အတဘၣ်ဘၣ်. ပမၤခဲလၢာ် အကမၣ်ခဲလၢာ်တအိၣ်စ့ၢ်ကီးဘၣ်. အဃိန့ၣ်တၢ်ကမၣ်န့ၣ် အိၣ်လီၤ ပမၤန့ၣ်အိၣ်ကိးဂၤဒဲး. အဃိန့ၣ် ယဲဒုးယအဲၣ်ဒိးရှဲရှဲပျီပျီ, ယခိၣ်ယနၢ်တၢ်ဖီလာ်မ့ၢ်ဂ့ၤ, တၢ်ဖီခိၣ်မ့ၢ်ဂ့ၤ, သုမ့ၢ်ထံၣ်ယတၢ်ဂံၢ်စၢ်ဘါစၢ်န့ၣ် တဲယၤ ဖျိဖျိဖျါ ဒီးအလီၢ်အိၣ်လၢယကဘၣ်ဘှီ ယကဘၣ်ဘှီသးလီၤ. အဃိန့ၣ် တၢ်တူၢ်ကီၢ်ပာ်သးန့ၣ်အိၣ်ဒ်န့ၣ်, အဃိန့ၣ်ဒ်လဲၣ်ဒ်န့ၣ် တၢ်တူၢ်ကီၢ်ပာ်သးလၢယတူၢ်ကီၢ်ပာ်သးဒ်န့ၣ်န့ၣ် ယသ့ၣ်ညါပှၤဒ်န့ၣ်တနီၤလၢန့ၣ် အတၢ်တူၢ်ပာ်သးန့ၣ်တအိၣ်ဘၣ်. ယဲဒုးယလီၢ်ကီတၢ်ရှဲရှဲပျီပျီ, တၢ်ကမၣ်ပှၤတဲဒ်န့ၣ်ယတူၢ်န့ၣ်, လၢ ပှၤတဲယၤလၢယကဘၣ်ဂ့ၤထီၣ်အဂီၢ်, ပှၤတဲယၤလၢယကဘၣ်တီခိၣ်ရိၣ်မဲဒၣ်ကသ့အါထီၣ်အဂီၢ်, တၢ်ဂံၢ်စၢ်ဘါစၢ်လီၤယၤ, သုမ့ၢ်ထံၣ်န့ၣ် သုမ့ၢ်တတဲဘၣ်ယၤန့ၣ် မ့ၢ်ဒၣ်သုဆှၢယၤဆူတၢ်ဟးဂီၤကျဲလီၤ. အဃိန့ၣ် အါတက့ၢ်တဲလီၤ. အဃိန့ၣ်လၢ ဆၢကတီၢ်ခဲအံၤ ဒ်သိး တၢ်လဲၤခီဖျိအဖီခိၣ် ဒီး ပတဲအီၤတလၢာ်ဘၣ်, အနီၢ်နီၢ်ဒုး အိၣ်ဒံးဖးတၢ်ဒံး, ပတဲအီၤတလၢာ် ပတဲလီၤအဆိပတီၢ်ပတီၢ်လီၤ. ဘၣ်မနုၤဃိလဲၣ် ယအဲၣ်ဒိးတဲလၢအကတၢၢ်ဒံးလီၤ. စးထီၣ်လၢတၢ်ကရၢကရိဒိၣ်ထီၣ်ဂၢၢ်ကျၢၤသုးရ့ၣ်တၢန့ၣ် ယတၢ်ကွဲးနီၣ်ကွဲးခါန့ၣ်အိၣ်လီၤတံၢ်လီၤဆဲးလီၤ. ယတၢ်ကွဲးနီၣ်ကွဲးန့ၣ်အိၣ်လီၤတံၢ်လီၤဆဲး, ယကွဲးတၢ်တနံၤဂီၢ်တနံၤဂီၢ် တၢ်လဲၤခီဖျိတတီၤတီၤ ယလံာ်ယလဲၢ်န့ၣ်အိၣ်ပှဲၤသ့တၢ်တဖျၢၣ် 20 ဖျၢၣ်တၢ်ဟီ, ဒီးတုၤလၢပစံၣ်ဖဲ 97, 98, 99 ပစံၣ်ထီၣ်ပယီၤန့ၣ် ပလဲၤပာ်ပလီၢ်ပကျဲလၢအိၣ်ဒဲးလီၤ. ဒုးဒၣ်ထံၣ်ဝံၤလံာ်ဝံၤလဲၢ်အိၣ် စီၤရီပတီၢ်န့ၣ် လီၤမၢ်ခဲလၢာ် အဖဲန့ၣ်အခါန့ၣ် ပာ်ဒံးစိာ်တနဲတခိၣ်ဒီးချံဃုဖျၢၣ်, ဘျီန့ၣ် ဖဲန့ၣ်အခါန့ၣ် ပသုးက့ခိၣ်လၢအမ့ၢ်ပဝံစဲဖီၣ်သုးခိၣ် ယတဲ သးပှၢ်ယဲ ခဲအံၤန့ၣ် ယပာ်စိာ်တနဲတခိၣ်န့ၣ် ပှၤဖိသၣ်က့ၤခွဲ ယပာ်စိာ်တနဲတခိၣ်န့ၣ် ဒုၣ်ဒါမၤန့ၢ်လံ. အဝဲတဲလၢ လၢကိးယၤဘိယိၤ လၢဘိယိၤတလိၣ်ဘၣ်ဒီး မၤန့ၢ်မၤတသ့ဘၣ်တခါဒီး နီၢ်န့ၣ်ယတဲအီၤလၢ စၢမတနဲတကိးန့ၣ်န့ၣ် ယလီၢ်ကီ ဘၣ်န့ၣ်န့ၣ် ယဆိကမိၣ်သးလၢတၢ်ဟူးတၢ်ဂဲၤဖီခိၣ်န့ၣ် မ့ၢ်ဘၣ်ဆိၣ်ဂ့ၤဆိၣ်ဝါန့ၣ် ပထၢကဒါအံၤကန့ၢ်ဒံး လံာ်အိၣ်လဲၤအိၣ်လၢယတၢ်လီၤမၢ်ဒံးဘၣ်န့ၣ် ယလီၢ်ကီန့ၣ် ယဃုတဘၣ်လၢၤဘၣ် ယကွဲးတဘၣ်လၢၤဘၣ် တဝံၤတန့ၢ်လၢၤဘၣ် မ့ၢ်တၢ်လီၤသးအုးလၢယဂီၢ်ဖးဒိၣ်တခါလီၤ. အဃိန့ၣ်န့ၣ် မ့ၢ်စၢမတနဲတကိးဒီး ပရဲၣ်ကျဲၤက့ၤတခါတခါဒီး မုၢ်တနံၤလီၤဒီး ဒ်သိးပတီၢ်ခိၣ်န့ၣ်ဒီး ပနဲၣ်လီၤပဖိပလံၤ ဖိသ့ၣ်တဖၣ်န့ၣ် သုးမုၢ်သံၣ်ဘိအိၣ်ဒီးတၢ်ဒိကနၣ်တၢ်မၤထွဲ စၢမတနဲလီၤမၢ်န့ၣ် ပှၤလဲၤထၢန့ၢ်က့ၤ ဒီးကျိလၢအဂုၤအဂၤစ့ၢ်ကီးန့ၣ်လီၤ. အဃိန့ၣ်န့ၣ် တၢ်ခဲလၢာ်ခဲဆ့န့ၣ် လၢပတၢ်မၤအပူၤန့ၣ် ပတီၢ်ခိၣ်ရိၣ်မဲ ပဂံၢ်ပဘါမ့ၢ်ဒၣ်ပသုးမုၢ်သံၣ်ဘိ ပထံဖိကီၢ်ဖိ ပပာ်ဂံၢ်ပာ်ဘါအီၤ လၢပနာ်န့ၢ်အီၤ ဒီးဒ်န့ၣ်အသိးန့ၣ် လၢတၢ်မၤအဂီၢ် တၢ်ဃူတၢ်ဖိးမ့ၢ်တၢ်လၢအကါဒိၣ်ကတၢၢ်လီၤ. တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ်န့ၣ် ပအိၣ်အါဒၣ်က့ၤန့ၣ် ပမၤတသ့ဘၣ်.